ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤဒဲးနီၤ, တဂီၤညါအံၤ ယအိၣ်ဒီးတၢ်ပရၢ လၢအရ့ဒိၣ်ကတၢၢ်တဘ့ၣ်နီၤ လၢယအဲၣ်ဒိးဟဲဖးပၠးဒုးသ့ၣ်ညါ တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲယဆိကမိၣ်တၢ်လၢယတဲထီၣ်တုၤလၢတၢ်ပရၢတဘ့ၣ်ညါဘျီဒီး တံၤသကိးနီၤ ပှၤကွၢ်တၢ်ကစီၣ်သ့ၣ်တဖၣ်သုကသ့ၣ်ညါလီၤနီၤ, မ့ၢ်အမ့ၢ်မတၤဒုးအပရၢလဲၣ်နီၤ, ဒီးတၢ်ပရၢတဘ့ၣ်အံၤန့ၣ် ကဲထီၣ်မးတၢ်ပရၢတဘ့ၣ်လၢ ယိၤတဲဝဲဒၣ်လၢ เผ็ดร้อน နီၤ, ကိၢ်ဒိၣ်မး, ကိၢ်လူၤတိၢ်ကလာ်လီၤ. ပှၤလၢအကွၢ်ဝဲဒၣ် ပှၤလၢအဖးဝဲဒၣ်သ့ၣ်တဖၣ်န့ၣ် ပဲာ်ထံနီၤဖးသကိးဝဲဒၣ်ပြးပြးပြးကလာ်နီၤ, ယဆိကမိၣ်တၢ်လၢမျးကယၤ 90 ဒီး ပှၤတထံၣ်ဃုာ်ဒီးတၢ်ပရၢတဘ့ၣ်အံၤဘၣ်နီၤ, အဝဲန့ၣ်လၢ media တကပၤနီၤ, မ့မ့ၢ်လၢ တၢ်နီၢ်ကီၢ်ဃီန့ၣ် တဲတဘၣ်ဘၣ်နီၤ, တဟးထံၣ်တဟးသံကွၢ်ဘၣ် ပှၤကညီသ့ၣ်တဖၣ်ဘၣ်နီၤ, အဃိသတးဒီးန့ၣ်ဒီး တသ့ၣ်ညါဘၣ်နီၤ, မ့မ့ၢ်လၢ media တကပၤဒီး ပှၤ hot ဒိၣ်မးလီၤ ခဲခါအံၤနီၤ, တၢ်ပရၢတဘ့ၣ်အံၤန့ၣ်နီၤ တုၤမ့ၢ်လၢယတဲအီၤယါအံၤဘျီ သုကသ့ၣ်ညါမိၢ်မိၢ်နီၢ်နီၢ်လီၤနီၤ, ကဲဝဲဒၣ်မတၤဒုးအပရၢလဲၣ်နီၤ, တၢ်ပရၢန့ၣ် ကွဲးဝဲဒၣ်ဒ်အံၤ, တၢ်ဒီသဒၢဝဲၤကျိၤ KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးနီၤ လံာ်အနီၣ်ဂံၢ်နီၤ လးခးသး စိၤတစွၤ ဒးတးဒးနီၤ 5 စိၤတစွၤ 23 မုၢ်နံၤ 8 နွံ 2021 နီၤ, ကွဲးလီၤဝဲဒၣ်ဖဲလါထီၣ် 8 သီ, ဘၣ်ဆၣ်နာ်က့န့ၣ်ဒီး တၢ်ပရၢတဘ့ၣ်အံၤ ထံၣ်အီၤဖဲလါထီၣ် 9 သီနီၤ မုၢ်နၤခီ တၢ်ပရၢန့ၣ် ကွဲးဝဲဒၣ်ဒ်အံၤ ဆူနီၤ, ဆူန့ၣ်ပှၤသၢဂၤ, တိခိၣ်တဂၤန့ၣ် ဂၢၤသးခိၣ်ကျၢၢ်နီၤ, ဂၢၤသးခိၣ်ကျၢၢ်ဒီး တလိၣ်လၢပတဲလၢအဂ့ၢ်ဘၣ် ယဆိကမိၣ်သးသုကသ့ၣ်ညါအီၤနီၤ, မ့ၢ်ဝဲဒၣ်ပသုးခိၣ်နၢၤဒါမၠးနီၤ, တနီၤနီၤကိးလၢနၢၤဒါဘိးမၠး, ကွၢ်ဖဲသုကကိးဘၣ်သးနီၤ, ပှၤခံဂၤတဂၤန့ၣ် ဂၢၤသးခိၣ်ကျၢၢ်ခံ, ခိၣ်ကျၢၢ်ခံဒီး ယဆိကမိၣ်သးကမ့ၢ်ဖုဘိးမံလီၤနီၤ. သၢဂၤတဂၤန့ၣ် သုးဂီၢ်ဂ့ၢ်စီၤဘးဝါ, သုးခိၣ်ဂီၢ်ဂ့ၢ်စီၤဘးဝါ, ပကိးလၢသုးခိၣ်ဘးဝါန့ၣ်လီၤ တၢ်တဂၤအံၤနီၤ. တၢ်ပရၢတဘ့ၣ်န့ၣ် ကွဲးဝဲဒၣ်ဆူပှၤသၢဂၤအအိၣ်တၢ်ဂ့ၢ်န့ၣ် တဲဝဲဒၣ် မ့ၢ်ဒၣ်တၢ်ဒုးသ့ၣ်ညါလီၤ. ကဲ တၢ်ဒုးသ့ၣ်ညါ, ဒုးသ့ၣ်ညါမနုၤဂ့ၢ်မနုၤကျိၤလဲၣ်, အဂ့ၢ်အကျိၤကဘၣ်အိၣ်နီၤ, ကွဲးဝဲဒၣ်ဒ်အံၤ ဘၣ်ထွဲတၢ်ဟူးတၢ်ဂဲၤလၢဟဲအိၣ်ဖျါထီၣ်ဖဲဒူပျၢ်ယၤကီၢ်ရ့ၣ် သုးက့ဃု ကီးတရံးကီၢ်ဆၣ် ဖလူ ဝီၤလ့ၤကဝီၤပူၤ ဒီးဟူထီၣ်သါလီၤအိၣ်ဖျါထီၣ် ရၤလီၤသးသကုၤဆးဒးအဖီခိၣ် လီၢ်ခၢၣ်သး ပၢဆှၢတၢ်ကမံးတံာ် ဂ့ၢ်ဂီၢ်အူတၢ်အိၣ်ဖှိၣ် ဘၣ်တၢ်အိၣ်သကိးအီၤဖဲ 5 နွံ 21 အနံၤ, အခီပညီခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် လီၢ်ခၢၣ်သးကမံးတံာ် ပၢဆှၢတၢ်ကမံးတံာ်သ့ၣ်တဖၣ်အိၣ်သကိးဝဲဒၣ်ဖဲလါထီၣ် 5 သီဖဲအပူၤကွံာ် အနံၤ, ဒီးတၢ်အိၣ်ဖှိၣ်တၢ်စံၣ်ညီၣ်တဲာ်တဖၣ်အကျါ တၢ်စံၣ်ညီၣ်တဲာ်နီၣ်ဂံၢ် 4 အဆၢဖိ 1 ဒီး 2 အိၣ်ဖျါဝဲဒ်လာ်အသိး, တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲပကဘၣ်က့ၤကွၢ်ကဒါက့ၤနီၤ လၢအပူၤကွံာ် KNDO အသုးခးသံဝဲဒၣ်ပယီၤသုးနီၤ ပကိးလၢဒုၣ်ဒါသ့ၣ်တဖၣ်န့ၣ် 25 ဂၤ, တၢ်ဂ့ၢ်တၢ်ကျိၤန့ၣ် စးထီၣ်အသးဖဲန့ၣ်, ဒီးခီဖျိလၢတၢ်ဂ့ၢ်တခါန့ၣ် ပယီၤတကပၤန့ၣ် အသးတမုာ်ဘၣ်, အဃိသတး အဝဲ ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ် တၢ် ပခိၣ်ပနၢ်တနီၤနီၤ အသုဝဲ ရ့လိာ်သးဒီးပယီၤ သ့ၣ်ညါလီၤသးမုၢ်မုၢ်နီၢ်နီၢ်, အဃိသတးန့ၣ်ဒီး ခီဖျိလၢတၢ်ဂ့ၢ်တခါအံၤ ဒုးသးတမုာ်ပယီၤသ့ၣ်တဖၣ်န့ၣ်ဒိၣ်မး, ပယီၤအသးတမုာ်ဘၣ်ဒိၣ်မး, အဃိ အဝဲတီၣ်ထီၣ်ဝဲဒၣ်တၢ်ဂ့ၢ်တခါအံၤလၢပခိၣ်ပနၢ်အအိၣ်, တမ့ၢ်တီၣ်ထီၣ်ဝဲဒၣ်လၢရူလၢကွီၢ်လၢဘျီၣ်လၢနီတပူၤဘၣ်, တီၣ်ထီၣ်ဝဲဒၣ်လၢကီၢ်သူလ့ၤခိၣ်နၢ်သ့ၣ်တဖၣ်အအိၣ် လီၤတံၢ်လီၤ တၢ်လၢဒုၣ်ဒါတီၣ်ထီၣ်နၤတၢ်ဂ့ၢ်န့ၣ် ဒုးတမ့ၢ်လၢကစံးထီၣ်ပတြၢၤနၤဘၣ်, အိၣ်ဒၣ်လၢကမၤလီၤဆှုလီၤပျံၤ ကမၤဟးဂီၤ ကဆီၣ်သနံးကဟ့ၣ်နၤတၢ်ကမၣ်န့ၣ်လီၤ. ဒ်သိးဒီးဒုၣ်ဒါ အတၢ်မိၣ်န့ၢ်သးလီအတၢ်ဘၣ်သးအသိးန့ၣ် ဒုၣ်ဒါအတၢ်ဘၣ်သးဒုးသုသ့ၣ်ညါလီၤ. အခီပညီန့ၣ် ဒုးကဘၣ်စံၣ်ညီၣ် KNDO လီၤ. ဒ်လဲၣ်ဒ်လဲၣ်ဒုးကဘၣ်စံၣ်ညီၣ်လီၤ. မၤသံယပှၤ 25 ဂၤအံၤန့ၣ် ယသးတမုာ်ဘၣ်. ကဲ ခီဖျိလၢတၢ်ဂ့ၢ်တခါအံၤန့ၣ် လီၢ်ခၢၣ်သးပၢဆှၢတၢ်ကမံးတံာ်သ့ၣ်တဖၣ်အိၣ်ဖှိၣ်သကိးဝဲ တၢ်အိၣ်ဖှိၣ် တၢ်စံၣ်ညီၣ်တဲာ်နီၣ်ဂံၢ် 4 အဆၢဖိ 1 ဒီး 2 ဟဲဖျါထီၣ်ဝဲဒၣ်ဒ်အံၤန့ၣ်လီၤ. တၢတထံၣ်န့ၣ် အဆၢဖိ 1 ဂၢၤသးခိၣ်ကျၢၢ်, သုးခိၣ်ကျၢၢ်ဖိ စီၤနၢၤဒါမၠး, ဒီးသုးခိၣ်ဂီၢ်ဂ့ၢ်စီၤဘးဝါ တၢ်ပတုာ်ပတြိာ်အမူအဒါန့ၣ်လီၤ. တၢ်စံၣ်ညီၣ်ဟဲထီၣ်ဝဲဒၣ်လံ, တၢ်ပတုာ်ပတြိာ်အမူအဒါန့ၣ်လီၤ. တၢ်တခါအံၤပယီၤနၢၤလံ, ပယီၤနၢၤလံ, တၢ်ပယီၤဘၣ်သးကကါအံၤဒီးနီၤ, ပယီၤနၢၤလံ လီၤတံၢ် ชนะแล้ว, ပယီၤဘၣ်သးလံ ကနၤလီၤ, ကန့ၣ်လီၤ ဒံၣ်ဖိမူနီၢ်လီၤနီၤ, အဝဲန့ၣ်ဘၣ်ယသးဒိၣ်မးလီၤ. ကဲဆူမဲာ်ညါတထံၣ် အဆၢဖိ 2 မူဒါ တၢ်လီၢ်လီၤဟိလၢဂၢၤသးခိၣ်ကျၢၢ်အလီၢ်, ဂၢၤသးခိၣ်ကျၢၢ်ခံ ကဟံးထီၣ်ပာ်စၢၤမူဒါ ဒ်ဂၢၤသးခိၣ်ကျၢၢ်ပတြိာ်အသိးန့ၣ် တၢ်ဟ့ၣ်လီၤအီၤမူဒါန့ၣ်လီၤ. ခီပညီန့ၣ်ဒီး လၢသုးခိၣ်နၢၤဒါအလီၢ်န့ၣ် ပာ်ထီၣ်က့ၤဝဲဒၣ်လၢ ဂၢၤသးခိၣ်ကျၢၢ်ခံအခီပညီဖုဘိၣ်မံ ကဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါတခါအံၤန့ၣ်လီၤ. တၢ်ဟ့ၣ်လီၤအီၤမူဒါန့ၣ်လီၤ. ကွဲးဝဲဒၣ်ဒ်န့ၣ် အဃိသတးန့ၣ် လၢတၢ်စံၣ်ညီၣ်တိခိၣ်တထံၣ်န့ၣ် အကျါန့ၣ် တဲဝဲဒၣ်လၢတၢ်ပတုာ်ပတြိာ်အမူအဒါန့ၣ်လီၤ. တၢ်လၢပတြိာ်န့ၣ် ပကတဲဒ်လဲၣ် ကမ့ၢ်တစိၢ်တလီၢ်ဧါ, တယံာ်တမီၢ်ဘၣ်, ပမ့ၢ်ဘၣ်ကွၢ်ကဒါလၢတၢ်ဒုးပတြိာ်န့ၣ် ကကန့ၣ်လီၤနီၤ, ခီပညီတၢ်ခးလိာ်သး တယံာ်တမီၢ်ဘၣ် တၢ်တၢ်ဖိ, ဘၣ်ဆၣ်သနာ်က့ဒီးန့ၣ် တၢ်လၢတၢ်ပာ်ပတၢ်ပတုာ်ပတြိာ်က့ၤဝဲဒၣ် သုးခိၣ်နၢၤဒါ ဒီးသုးခိၣ်ဂီၢ်ဂ့ၢ်စီၤဘးဝါ အမူအဒါန့ၣ် ပတြိာ်တခါအံၤန့ၣ် မ့ၢ်ကပတြိာ်ဝဲဒၣ် ပှဲၤနံၤပှဲၤသီပှဲၤလါပှဲၤနံၣ်လဲၣ်ခီ ပတဲတဘၣ်ဘၣ်. တၢ်ပတြိာ်တခါအံၤန့ၣ် မ့ၢ်ပှၤကပတြိာ်ဖးထီညီအီၤခီဧါ, အဝဲန့ၣ် ယိၤတဲဝဲဒၣ် ไม่มีอะไรยืนยัน ไม่การันตีว่าจะได้พักงานกี่เดือน กี่วัน กี่ปี တအိၣ်ဒီးတၢ်မၤနီၣ်လီၤတံၢ်လီၤဆဲးဘၣ် လၢကဘၣ်တၢ်ပတုာ်ပတြိာ်က့ၤအမူအဒါတခါအံၤန့ၣ် ပှဲၤနံၣ်ပှဲၤသီပှဲၤလါလဲၣ်, မ့တမ့ၢ်ဘၣ်ခီ မ့ၢ်ပှၤကပျၢ်ဖးထီညီအီၤခီဧါ, ပတဲတဘၣ်တဲတသ့ဘၣ်. အဃိသတးန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤလီၤ. တၢ်စံၣ်ညီၣ်တဲာ်လၢထးအသိး ဒ်ပမ့ၢ်ပှၤမၤသကိးတၢ်လၢကညီဒီကလုာ်စၢဖှိၣ်ကရၢပူၤတဖၣ် တဂၤလၢပသနၢၣ်စုာ်စုာ်အဖီခိၣ် ပကတူၢ်လိာ်မၤထွဲသကိးဃူဃူတက့ၢ်န့ၣ် မ့ၢ်တၢ်ဒုးသ့ၣ်ညါလိာ်ပသးန့ၣ်လီၤ. အခီပညီန့ၣ် မ့ၢ်တဲလၢတၢ်ကတိၤလၢာ်န့ၣ် ဘၣ်ယိၣ်ဝဲဒၣ်လၢ သုးခိၣ်နၢၤဒါဒီးသုးခိၣ်ဘးဝါ တမၤပိာ်ထွဲ တၢ်နဲၣ်လီၤတၢ်ဆၢတဲာ်တခါအံၤဘၣ်ခီဧါ, အဃိသတးန့ၣ်ဒီး အဝဲဒၣ် ကွဲးဝဲဒၣ်ဒ်ပမ့ၢ်ပှၤမၤသကိးတၢ်လၢကညီဒီကလုာ်စၢဖှိၣ်ကရၢပူၤတဖၣ် တဂၤလၢပသနၢၣ်စုာ်စုာ်အဖီခိၣ် ပကတူၢ်လိာ်မၤထွဲသကိးဃူဃူတက့ၢ်. ကျၢၢ်တံၢ်က့ၤဝဲဒၣ်လၢ မ်ပကမၤထွဲသကိးတက့ၢ်. အဃိသတးန့ၣ်ဒီး ကွဲးကဒီးဝဲဒၣ်လၢအဖီလာ်ကတၢၢ်န့ၣ် တၢ်ဟံးဂ့ၢ်ဝီအဖီခိၣ် ဒ်အလီၢ်အိၣ်အသိး တၢ်ကလုၢ်ပိာ်ထွဲ ဝံၤဘျီပှၤစဲထိလီၤ တၢ်ပရၢတဘ့ၣ်အံၤန့ၣ် ပဒိၣ်စီၤ Roger Khin ဝဲၤကျိၤခိၣ် တၢ်ဒီသဒၢဝဲၤကျိၤ KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး အဝဲအံၤ ပဒိၣ် Roger ထုးထီၣ်ဝဲဒၣ်တၢ်ပရၢ ဒီးလံာ်ကွဲးဒိန့ၣ်ဒီး ဆှၢဝဲဒၣ်လၢတၢ်လီၢ်ခဲလၢာ်န့ၣ် ဃုခါ, တိခိၣ်န့ၣ် ကရၢခိၣ်, ခံန့ၣ် ကရၢခိၣ်ခံ, သၢန့ၣ် နဲၣ်ရွဲၣ်ခိၣ်ကျၢၢ်, လွံၢ်န့ၣ် လၤခးသးပၢဆှၢတၢ်ကမံးတံာ်ခဲလၢာ်, ယဲၢ်န့ၣ် သးဝးခး, ဃုန့ၣ် ဂၤဝးခး, ကရၢခိၣ်ဒီးကမ့ၢ်ဖုမူတူ, ခံဂၤတဂၤန့ၣ်ဒီးကမ့ၢ်ဝဲ ပဒိၣ်ကွဲးထူဝ့, ဝံၤဘျီန့ၣ်ဒီး နဲၣ်ရွဲၣ်ခိၣ်ကျၢၢ်န့ၣ် မတဂၤလီၤ, ကွဲးဝဲဒၣ်လၢ လံာ်ကွဲးဒိန့ၣ် ကအိၣ်ဝဲဒၣ်လၢတၢ်လီၢ် ဃုတီၤဃုခါ, အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ပရၢတဘ့ၣ် လၢဖဲမဟါန့ၣ် ပှၤစံးကတိၤသကိးအဂ့ၢ်အကျိၤပြးပြးပြးကလာ်န့ၣ်လီၤ. ဒီးအဃိသတးန့ၣ်ဒီး ပကတဲဒ်လဲၣ်, ပမ့ၢ်ဘၣ်ကွၢ်ကဒါက့ၤ မ့ၢ်တၢ်လၢလီၤဘၣ်ယိၣ်တခါ, ဘၣ်မနုၤဃိသတးလဲၣ် အပူၤကွံာ် ကီၢ်သူလ့ၤန့ၣ် ပိာ်မုၣ်ပိာ်ဖးလၢတၢ်တဖိးမံလိာ်ဘၣ် လၢတၢ် ဒ်အံၤလီၤ, တၢ်ဂ့ၢ်တၢ်ကျိၤဒ်အံၤလီၤ. အဃိသတးန့ၣ်ဒီး ပတဲတဘၣ်လၢၤဘၣ်နီၤ KNDO မ့တမ့ၢ်ဘၣ်ဃီန့ၣ်ဒီး ပသုးခိၣ်နၢၤဒါန့ၣ်မ့ၢ် ဆိကမိၣ်ဝဲဒၣ်ဒ်လဲၣ်ဃီန့ၣ် ပတဲတဘၣ်ဘၣ်နီၤ တသံကွၢ်သံဒိးဘၣ်အီၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်လၢဆၢကတီၢ်ခါဒီး အကစၢ်ဒၣ်ဝဲဒုး အသးကလီၤကွံာ်ဒၣ်ဃီ, တၢ်လၢနမၤတၢ်လၢဒုၣ်ဒါ နမၤဝံသးစူၤ တၢ်လၢနမၤ နတဂၢၢ်ဆၢ နတြီဆၢဒုၣ်ဒါ မ့ၢ်ကဲထီၣ်က့ၤတၢ်ကမၣ်ဒ်အံၤ ဖဲမဟါန့ၣ်ယ post လီၤလံ တၢ်ခးသံဒုၣ်ဒါမ့ၢ်ကဲထီၣ်က့ၤတၢ်ကမၣ်ဘျီဒီး နခးဒုၣ်ဒါဘူၣ်လၢ နစုကဝဲၤအိၣ်လၢနစုပူၤဒီး တၢ်လၢနကဘၣ်ခးဒုၣ်ဒါဂီၢ်ဒီးမ့ၢ်ဧါ, တၢ်နဲၣ်လီၤတၢ်လၢပျၢၤလၢကစၢၤ ပခိၣ်ပနၢ်ပသုးမုၢ်သံၣ်ဘိလၢညါဟ့ၣ်လီၤကွံာ်အသးသမူအဂၤလၢကထိလၢကလးသ့ၣ်တဖၣ်ဘၣ်သံ ခီဖျိလၢပယီၤအဃိ ပစိာ်ဃာ်တၢ်စုကဝဲၤလံန့ၣ် ပယီၤမးတပျံၤပှၤဒံးဘၣ်. အဃိသတးဒီးန့ၣ် ပကျိပဝၢ်အိၣ်လၢပစုပူၤလၢကခးပယီၤအဂီၢ်လီၤတမ့ၢ်ဧါ, ဒုးအိၣ်ထီၣ်ကွၢ်တၢ်သံကွၢ်တစဲးဖိ, နခးပယီၤမ့ၢ်ကဲထီၣ်က့ၤတၢ်ကမၣ်ဒ်အံၤ ကၠီၤကျိလၢတဂ့ၤ, အဝဲန့ၣ်ရှဲရှဲလီၤ တလိၣ်ကၠီၤကျိလၢၤဘၣ်, နခးပယီၤမ့ၢ်ကဲထီၣ်တၢ်ကမၣ်ဒ်အံၤန့ၣ် အဝဲအံၤန့ၣ် ယဆိကမိၣ်သးလၢပှၤလၢအမၤမူဒါ အခီပညီပှၤလၢအတြီဆၢဒုၣ်ဒါသ့ၣ်တဖၣ်န့ၣ် အသးကလီၤဘှံးဒိၣ်မး မ့ၢ်ထံၣ်ထီၣ်လံာ်တၢ်တဘ့ၣ်အံၤန့ၣ်လီၤ. အဃိန့ၣ်ဒီး မ့ၢ်တၢ်လၢအလီၤဘၣ်ယိၣ်သးအုးဒိၣ်မး ဒီးပမ့ၢ်ဘၣ်ကွၢ်ကဒါက့ၤ KNDO ဖဲတၢ်ဒုးတဘျီလၢ်လၢ်နီၤ လၢသုးက့ 5 မ့ၢ်ဂ့ၤ လၢသုးက့ 1 မ့ၢ်ဂ့ၤ 2 မ့ၢ်ဂ့ၤ 3 မ့ၢ်ဂ့ၤ KNDO အပှၤပာ်ထီဘိလီၤ. တၢ်ထီၣ်ပယီၤအသုးကလၢၤဖဲသုးက့ 5 အတၢ်ပၢသနာ်က့ KNDO ပာ်လၢပှၤကျါထီဘိလီၤ. မၤမူဒါလၢလၢပှဲၤပှဲၤလီၤ. မုၢ်တနံၤ နခိၣ်နနၢ် ဖးဒိၣ်တဂၤ ပှၤအဲၣ်ဘၣ်အီၤဒီဒူၣ်ဒီထၢ ဘၣ်တၢ်စံၣ်ညီၣ်အီၤ ခီဖျိလၢမၤသံဒုၣ်ဒါ, နမၤသံပယီၤအဃိသတးဒီး ပှၤစံၣ်ညီၣ်နၤလီၤ. တပျၢ်ညါအံၤဒုးဘၣ်မၤက့ၤဒ်လဲၣ်, ဘၣ်ကွဲးအီၣ်ပယီၤမံၤ ဘၣ်မၢပယီၤဟဲအိၣ်လၢဒၢးပူၤ အန့ၣ်မးန့ၣ်ဘၣ်ဒီးမ့ၢ် အကဘၣ်အဝဲဒၣ်ခိၣ်နၢ်တနီၤနီၤအသးက့ဧါ, တဲညီလၢၤဘၣ်, မ့ၢ်တဲဒီးဖးထီဃီလီၤလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ပရၢတဘ့ၣ်လၢ ဘၣ်တၢ်ကွဲးထုးထီၣ်အီၤ ဖဲလါထီၣ် 8 သီ, ဒီးယဟဲဖးဒုးသ့ၣ်ညါက့ၤ တမူတကိးသ့ၣ်တဖၣ် လၢတနံၤညါအံၤန့ၣ်လီၤ. ဒီးပဆၢမုၢ်လၢ်လၢ ပကီၢ်သူလ့ၤ ကအိၣ်ဒီးတၢ်ဂၢၢ်တၢ်ကျၢၤ, ပတဆၢမုၢ်လၢ်လၢ တၢ်လီၤမုၢ်လီၤဖးသ့ၣ်တဖၣ်န့ၣ် ကကဲထီၣ်လၢၤဘၣ်. ဘၣ်မနုၤအဃိသတးလဲၣ်, မ့မ့ၢ်တၢ်တမံၤမံၤတလၢ်လၢ်န့ၣ် ပဘၣ်ဒိတ့ၢ်အဘျီသ့ၣ်တဖၣ်အဘျီ, ပလီၤမုၢ်လီၤဖးအဘျီသ့ၣ်တဖၣ်အဘျီ, ပတဆၢမုၢ်လၢ် ပတဆၢနၢ်ဟူလၢပသုးခိၣ်နၢၤဒါကက့ၤ ကရၢကရိထီၣ်က့ၤ သုးမုၢ်သံၣ်ဘိလၢအသီတဖု, ဒုးအိၣ်ထီၣ်ကဒီးလၢအသီတဖု, ပတဆၢမုၢ်လၢ်ဒ်န့ၣ်လၢၤဘၣ် တဲညီလိၤလိၤ. ဘၣ်မနုၤလဲၣ် အဆၢကတီၢ်ဘၣ်လံ ဆိကမိၣ်သးလၢ ပကဘၣ်မၤက့ၤပမူပဒါလီၤ. ဒုၣ်ဒါခါခါအံၤန့ၣ် ဆီၣ်သနံးပှၤဆူၣ်ထီၣ်ဆူၣ်ထီၣ်တုၤတုၤလီၤ. တၢ်တခါအံၤန့ၣ် ပထံၣ်ဒီးပသ့ၣ်ညါအီၤကိးနီၢ်ဂၤဒဲးလီၤ. အဃိသတးဒီး တၢ်ပရၢဝဲအံၤ မ့ၢ်တၢ်ဒုးလီၤဘှံးဝဲဒၣ်ပှၤလၢအမၤတၢ်သ့ၣ်တဖၣ်အသးနီၢ်နီၢ်လီၤ. တဲထဲအံၤလီၤ ဒီပုၢ်ဒီဝဲၢ်သ့ၣ် တၢ်ဘျုးလီၤ.